နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါန့ၣ်ဒီး ပဟဲထံၣ်လိာ်သးဒီးပဒိၣ်မုၣ်ပှၢ်တဂၤ ပဒိၣ်ဖုပှၢ်တဂၤ, ခဲလၢာ်န့ၣ်ခံဂၤ ခဲကီးပကဘၣ်လဲၤဒံး တၢ်မ့ၢ်တၢ်ပကစးထီၣ်ဆိဘၣ်စၢၤခံဂၤလီၤ. တဝီညါအံၤန့ၣ်ဒီး ယဟဲအိၣ်သကိးသုန့ၣ်နီၤ အဝဲဒၣ်ပှၤသူၣ်က့ၤသးဝါလၢကီၢ်ချၢအိၣ်ဝဲဒၣ်တဂၤ, ကဲဝဲဒၣ်ပှၤဖိသၣ်ဖိလီၤ အိၣ် 13 နံၣ်လီၤ. တၢ်ဖိသၣ်တဂၤန့ၣ် ပကိးဝဲဒၣ်မံၤလၢ Eric, Eric အဝဲကဲပှၤကညီဖိလီၤ တၢ်မ့ၢ်တၢ်ဃီန့ၣ် လဲၤအိၣ်လၢကီၢ်ချၢ, ဒီးပကိးဝဲဒၣ်လၢကီၢ် Sweden, နၢ်ဟူဘၣ်ဘျီယၤ Sweden န့ၣ် လၢကီၢ် Sweden နီၤ, အဝဲဒၣ်ဆှၢဃီၤန့ၢ်ဝဲဒၣ်သုတၢ်မၤစၢၤတဂၤတက့ၢ်နီၤ, နၢ်ဟူဝဲဒၣ်လၢသု အဝဲဒၣ်ညါပှၢ်ထီၣ်လံက့ၤနီၤ, ဒီးတနီၤဒီးအိၣ်တဆူၣ်အိၣ်တချ့ဘၣ်အံၤဂၤတဘၣ်ယၤ တနီၤပၠးက့ၤက့ၤဒီး, တနီၤက့ၤဒီး မ့ၢ်ဆ့ၣ်နီၤယၤဒုးဂၢၢ်တ့ၢ်နီၤ, မ့ၢ်ကွၢ်ယကွၢ်တနီၤဘၣ်ယၤနၤက့ၤ မ့ၢ်ဆ့ၣ်ထီၣ်ဂၢၢ် ဆ့ၣ်ထီၣ်တဂၢၢ်ဘၣ်နီၤ, အဃိသတးဒီးန့ၣ်နီၤ ဖိသၣ် Eric တဂၤအံၤန့ၣ် လၢကီၢ် Sweden န့ၣ်ဒီး အဝဲဒၣ် မ့ၢ်ဟဲဟ့ၣ်လီၤသုတၢ်မၤစၢၤ တဲဝဲဒၣ်လၢ က့န့ၣ် တဂၤတမၢ, တဂၤတမၢန့ၣ်ဒီး သုကသူလၢတၢ်အီၣ်တၢ်အီပှ့ၤတသ့ လၢကသံၣ်ကသီပှ့ၤတသ့နီၤ, အဃိသတးဒီးန့ၣ် ပှၤတိခိၣ်တဂၤန့ၣ် ကိးမံၤလၢက့ၣ်ကျီၤ နတဲနမံၤလၢက့ၣ်ကျီၤနီၤ, တၢ်လီၢ်တီၤန့ၣ် ပကိးဝဲဒၣ်မံၤလၢသီဃဲးလူမ့ၢ်ဧါ, တမ့ၢ်သီၣ်ဃဲးလူဘၣ်နီၤ ခံဂၤတဂၤဃီန့ၣ်ဒီးထံမုၣ်နီၤ, နတၢ်မံၤလၢထံမုၣ်နီၤ, ပှၤ ယဘၣ်ဒီးလၢညါခါဒီးဒိၣ်တၢ်ကဂ့ၤကသုၣ်ယဲလီၤနီၤ ယကွၢ်ဃီ ကဲ မ့ၢ်တဲဒီးထီလီၤနီၤ, ပကဟ့ၣ်လီၤမၤစၢၤသုတဂၤတမၢနီၤ, ပှၤမၤစၢၤတၢ်န့ၣ် Eric နကိးပၠးကွၢ်အမံၤဒ် Eric, Eric နီၤ, အိၣ်လၢကီၢ် Sweden နီၤ, မၤစၢၤနၤတမၢ တဲဝဲဒၣ် ကသူဟီၣ်ဘီၣ်ပှ့ၤ ကသံၣ်ကသီပှ့ၤ တၢ်ဘျုးနီၤ, နဲဒၣ်တဂၤနာ်က့ဒီး တအဲၣ်ဒိးဆံးဘၣ် ဟ့ၣ်လီၤတဂၤပှဲၤသီလီၤ, မ့ၢ်ဟ့ၣ်ဂၤတမၢ မ့ၢ်ဟ့ၣ်နၤယဲၢ်ပီၢ်ဒီး ခဲကီးမ့ၢ်တၢ်ဂ့ၤဘၣ်ခဲကီး, ဒီးဟံးန့ၢ်သိးအံၤဖံးနၤက့, တထံၣ်တၢ်ဒီး ဟ့ၣ်တၢ်ကွၢ်ကၢ်လံမ့ၢ်တၢ်အံၤ အတထံၣ်တၢ်အီၤ, တၢ်ကဘၣ်ဘၣ်ယၤကၢ်န့ၣ် ကဲ ကဲ အဝဲပှၤထုကဖၣ်တၢ်ကပီၤတၢ်ဒိဘူးကဲး, ထီၣ်တၢ်ထီၣ်တၢ်ပူၤဖဲလဲၣ်, ထီၣ်ထီၣ်ထီၣ် ကတၢၢ်လံ, မ့ၢ် မ့ၢ် ကတၢၢ်လံ, တၢ်ဘျုးလီၤ ပှၤပှၤဆိၣ်ဂ့ၤဆိၣ်ဝါဒၣ် ကနၣ်ဖးမုာ်ညါ, ထီၣ်က့ၤဒီးသူ ထီၣ်က့ၤဒီးသ့ၣ်တဲဝဲဒၣ်နီၤ, ကနၣ်မုာ်ဒိၣ်မးလီၤ, အဝဲအံၤန့ၣ် မ့ၢ်ဝဲဒၣ်ဖိသၣ်စီၤ Eric အတၢ်မၤစၢၤ, ပဟ့ၣ်ကၠီပကၠီခံဂၤလီၤ ခဲကီး ပကဘၣ်လဲၤဒံးအိၣ်တ့ၢ်ပှဲၤဂၤလဲၤဒုးတဲတဘၣ်ဒံးဘၣ်နီၤ, ပကလဲၤဆူမဲာ်ညါကွ့ၢ်ကွ့ၢ်န့ၣ်လီၤ, တၢ်ဂီၤမူတကလုာ်ညါအံၤ ပကမၤကတၢၢ်ဆိဝဲစဲးထဲထဲအံၤလီၤ, တၢ်ဘျုး ကဲ ကဲ ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲအံၤကဲဝဲဒၣ်ပှၤသၢဂၤတဂၤနီၤ လၢပကဟဲဟ့ၣ်တၢ်မၤစၢၤလၢတနံၤညါအံၤနီၤ, ပှၤတံၤတဂၤကိးဝဲဒၣ်မံၤလၢသ့ဖီနီၤ, နဲဒၣ်န့ၣ် နဘၣ်ဟးဝံၤဒီးနထံၣ်ဒၢတဖျၢၣ်နီၤ, အဃိသတးဒီးအတၢ်အိၣ်ဆူၣ်ချ့တဂ့ၤဘၣ် တၢ်တဂၤအံၤန့ၣ်, အဃိသတးဒီးန့ၣ်ဒီး ပှၤတ့န့ၢ်အီၤဒၢးတဖျၢၣ်အံၤန့ၣ် ပကတဲတ့ၢ်မးလၢဒၢးဖိကျါလီၤ, ဒၢးတဒိၣ်ဘၣ်, အဃိသတးဒီးန့ၣ်ဒီး အိၣ်ပၠးတဂၤနီၢ်ဆိလီၤနတဲနီၤ, အိၣ်တဂၤလီၤ, အဃိသတးန့ၣ် တနံၤညါခီန့ၣ် ယဟဲအိၣ်သကိးနၤန့ၣ်ဒီး ခီဖျိလၢပခိၣ်ပနၢ်နီၤ လၢအီဘီတီတကပၤ အဝဲတဲဝဲဒၣ်လၢ တၢ်ဖိသၣ်လံၤတဂၤအံၤ အတၢ်နာ်တချုးတဲဝဲဒၣ်နီၤ ဘၣ်ဟးကၠီၤဒၣ်ဆံၣ်ဒၢ, ဒီးပှၤတအိၣ်အံးထွဲ ပှၤတအိၣ်ကွၢ်ထွဲဘၣ်အဃိသတးဒီးန့ၣ် ယကနၣ်ဃီဒီး တၢ်တခါဒၣ်လီၤသးကညီၤနီၤ, အဃိန့ၣ်ဒီး ယဆိကမိၣ်သးလၢယဟဲအိၣ်သကိးလၢညီနၤ ကကန့ၣ်မ့ၢ်နီၤ, ဒီးတဝီညါန့ၣ်ဒီး ယဟဲကၠီၤန့ၢ်ဃုာ်နၤဒီးက့မၤစၢၤတစဲးဖိနီၤ, ပှၤလၢအမၤစၢၤတၢ်န့ၣ် ကဲဝဲဒၣ်ပှၤဖိသၣ်ဖိ 13 နံၣ်တဂၤ ပကိးဝဲဒၣ်မံၤလၢ Eric နီၤ, နကိးပၠးကွၢ်ထံမ့ၢ် Eric Eric အပှၢ်ကၢ်နၤ ပှၤပှၢ်ပှၢ်ဒီးကိးတၢ်ဖးလီၤညါနၤ, ကစၢ်တယာ်ဝဲတကၠိၢ်ဖိညါက့ၤ, ဖိသၣ် 13 နံၣ် Eric တဂၤန့ၣ် အဝဲအိၣ်ဝဲဒၣ်လၢကီၢ်လၤဝါကီၢ် ပကိးဝဲဒၣ်လၢကီၢ် Sweden နီၤ, Sweden ကဲပှၤကညီလီၤ, ကဲပှၤကညီလီၤ, မိၢ်ပၢ်ကဲပှၤကညီ လဲၤဒိၣ်ထီၣ်လဲၤအိၣ်ဖျဲၣ်ထီၣ်က့ၤလၢန့ၣ်တကပၤနီၤ, အဃိသတးသုဝဲသ့ၣ်တဖၣ်ဒီးလဲၤဝဲဒၣ်လၢန့ၣ်ဒီး ပကတဲမးလၢမၤဝဲဒၣ်သ့အီၣ်ဝဲဒၣ်သ့နီၤ, ဘၣ်ဆၣ်န့ၣ်ဒီး တသးပ့ၤနီၣ်က့ၤဝဲဒၣ်ပှၤဖှီၣ်ပှၤနးနီၤ လၢထံလီၢ်ကီၢ်ပူၤဘၣ်နီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲဒၣ် ဆှၢဃီၤန့ၢ်ဝဲဒၣ်နၤက့နီၤ, အဝဲခံမၢနီၤ, မ့ၢ်ဟဲဟ့ၣ်လီၤဝဲဒၣ်နၤ မ့ၢ်ကသူပှ့ၤဧါ ဟီၣ်ဘီၣ်ပှ့ၤဧါနီၤ, ကသံၣ်ပှ့ၤဧါ ကသီပှ့ၤဧါ, လၢနအိၣ်တဂၤကန့ၣ်ဒီး ယဆိကမိၣ်သးဘုဘ့ၣ်ဒီးနဘၣ်ပှ့ၤအီၣ်ဘုသးဒီးနဘၣ်ပှ့ၤအီၣ်လီၤနီၤ, ညၣ်ဒၢဒီးနဘၣ်ပှ့ၤအီၣ်သိဒီးနဘၣ်ပှ့ၤအီၣ်လီၤနီၤ, ယဆိကမိၣ်သးနကစၢ်လဲၤတခွဲးအီၣ်ညၣ်ဒုးဘၣ်ဒီးတကဲလၢၤဘၣ်, ပ့ၢ်ဝဲသ့ဧါ အဃိသတးဒီးန့ၣ်ဒီး ဟ့ၣ်မၤစၢၤနၤခံမၢနီၤ, တၢ်ဖိသၣ် Eric နီၤ, အတၢ်မၤစၢၤ နဆိၣ်ဂ့ၤဆိၣ်ဝါကွၢ်စဲးဖိ ဒိၣ်ဒိၣ်လီၤထီထီ ထီလီၤကတၢၢ် သုညါ အိၣ်ဆူၣ်မၤကဲမ့ၢ်တုၤသ့, တ့ၢ်ဘၣ်တၢ်နီၢ် တ့ၢ်ဘၣ်တၢ်ဆါဖဲ တၢ်နီၢ်တၢ်ဆါဆဲးခိၣ်ဖျၢၣ်က့ၤ ကဲမ့ၢ်ယဲန့ၣ်လၢ သီကထံၣ်ဘၣ်လၢမဲာ်နီၢ်ဘၣ်လၢနီၢ်တဂ့ၤ တၢ်ဘျုးလီၤ ပှၤဆိၣ်ဂ့ၤဆိၣ်ဝါတၢ်ဟးယကနၣ်ဖးမုာ်ညါနၤ, ဆိၣ်ဂ့ၤတၢ်ဖးသံ ကစၢ်နံၤလီၤကမူၣ်ကမူၣ်, တဝီညါခီန့ၣ် ပဘၣ်စံးဘျုးဘၣ်ပဒ့ခွါတဂၤ အဝဲကဲဝဲ รองนายก อบต. တၢ်လၢ อบต. န့ၣ် ပကိးမးလၢကဲဝဲဒၣ် တၢ်ဂုၤထီၣ်ပသီထီၣ်အကရူၢ် ကရူၢ်တၢ်လီၤ လၢကရူၢ်ပူၤတၢ်လီၤ တမ့ၢ်လၢ အဝဲဒၣ်ကီၢ်ဆၣ်အပတီၢ်ဘၣ် ကဲဝဲဒၣ်လၢကရူၢ် ကရူၢ်န့ၣ် ယိၤကိးဝဲဒၣ်လၢ ตำบล မ့ၢ်နီၤ အနီၢ်ကီၢ်န့ၣ် ဟဲဃုာ်စ့ၢ်ကီးဒီးတၢ်ဂုၤထီၣ်ပသီထီၣ်အကရူၢ်ခိၣ်စ့ၢ်ကီး အဝဲဒၣ်ကဲဝဲဒၣ်ကရူၢ်ခိၣ်ခံ အဝဲကဲပှၤလၢဟးဆှၢယၤလၢတၢ်တဘျီညါအံၤန့ၣ်လီၤ. ကဲအဝဲအံၤန့ၣ်မ့ၢ်ဝဲဒၣ်ပှၤသၢဂၤတဂၤ လၢဟဲဟ့ၣ်တၢ်မၤစၢၤဆူမဲာ်ညါအိၣ်ဒံး ပကဘၣ်လဲၤဆူမဲာ်ညါတတီၤကဒီးနီၤ. ကဲ အဝဲအံၤနီၤ မ့ၢ်ကဒီးဝဲဒၣ်တၢ်လီၢ်တတီၤနီၤ လၢပကဟဲဟ့ၣ်တၢ်မၤစၢၤန့ၣ်လီၤ. ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်တဖၣ်အံၤအိၣ် ခဲလၢာ်န့ၣ်ဃိးဂၤနီၤ တၢ်တဝီညါအံၤ မ့ၢ်ကိးထီၣ်မံၤဒီး ပာ်ဖျါထီၣ်ကွၢ်သုသးစဲးဖိနီၤ. တိခိၣ်တဂၤန့ၣ် ကိးဝဲဒၣ်မံၤလၢဖံနီၢ်လုာ်တဲဝဲဒၣ် တၢ်တဂၤအံၤလီၤနီၤ. ဖံနီၢ်လုာ်န့ၣ် တၢ်တမုၣ်ကနီၤဒံးလီၤနီၤ. ဒီးလၢညါဒီးနတတိလိာ်သးဒီးနီတဂၤနၤ ကးကွၢ်နၤထံၣ် လၢညါနတတိလိာ်သးဒီးဖိသၣ်ခွါနီတဂၤဧါ. တမၤတအီၣ်ဘၣ်မၠိခွါ ဖိသၣ်ခွါတအိၣ်နီတဂၤဘၣ်. မ့ၢ်ဘၣ်ပြးလီၤ ဒီးအံၤဒီးဖိသၣ်ခွါမ့ၢ်လဲၤလဲၤဒီး ဖိသၣ်ခွါတနဲအီၤဘၣ် မၤကလဲၤကွ့ၢ်ကွ့ၢ် တလၢကွ့ၢ်ကွ့ၢ် ကမၣ်လၢကၠီနတၢ်ခါန့ၣ် ပှၤ ကဲခံဂၤတဂၤ မိၢ်စၢၤတဲဝဲဒၣ်ဖဲလဲၣ်ဂၤလီၤ. အံၤဂၤအံၤလီၤ. တမ့ၢ်လၢပၢ်စၢၤဘၣ် လၢမိၢ်စၢၤတပၤဃီ. မ့မ့ၢ်မိၢ်စၢၤဒီးမိၢ်စၢၤနီၤ. ကဲ ဆူမဲာ်ညါတဂၤန့ၣ် ဃူနၢ်တဲဝဲဒၣ် ဃူနၢ်တၢ်တဂၤန့ၣ် အခီပညီကလဲၣ်ဟီလဲၣ် အဃူနၢ် ပှၤဒီၣ်နၢ် ပှၤဒီၣ်နၢ် မ့ၢ် ဖလီၤတီၤလီၤန့ၣ် ဘျါလံ ပှၤကူးဝဲဒၣ်အပူၤလီၢ်တၢ်လီၤ တမ့ၢ်လၢတူာ်ကွံာ်ဘၣ်ယါန့ၣ်လီၤ. ကိညါတမ့ၢ်လၢတူာ်နၢ်ဘၣ် ဃူနၢ်ဃီနီၤ. ဝံသးစူၤ ကဲ ဆူမဲာ်ညါတဂၤဒီး မုၢ်ဟီၣ်န့ၣ် တၢ်တဂၤန့ၣ်နီၤ ဖိဒိၣ်မုၣ်တဂၤန့ၣ် အမံၤလၢမုၢ်ဟီၣ်န့ၣ် ခဲကနံၣ်န့ၣ် အိၣ်ဒီးအဂ့ၢ်ကျိၤနီၤ. အဝဲဒၣ်ဆူမဲာ်ညါတဂၤဒီးန့ၣ် မုၢ်လံ ပှၤတၢ်ခါအံၤကိးမ့ၢ်နီၤဘၣ်ထးခိၣ်ဒိၣ်တဲာ်နၤ တၢ်တဂၤအံၤမုၢ်လံ ပှၤဒီးမံၤလၢအဂုၤအဂၤအိၣ်ဒီဒူၣ်ညါ ဒိၣ်မုၢ်ပှၢ် နမၤညီလၢတၢ်တဖျၢၣ်အံၤလီၤ. နၢ်ဟူတၢ်ဘၣ်ဖျါလီၤ. ဘၣ်ဒီကလွဲတကတၢၢ်ဒၣ်နီၤ နၢ်ဟူဘၣ်ဆိ, မ့ၢ်နၢ်ဟူဝဲဒၣ်ခဲကီးကဖးထီကဒီး, ကဲ ဆူမဲာ်ညါတဂၤ ဒ့ၣ်ဖှီတဲဝဲဒၣ်, ဒ့ၣ်ဖှီဆၢထၢၣ်တကဲဆ့ၣ်နီၤလံ, ဘၣ်နီတမံၤဘၣ်ဆၢထၢၣ်မ့ၢ်တကဲဘၣ်ဆ့ၣ်နီၤသ့မံနီတဂ့ၤ ကွၢ်တဘူၣ်ဘၣ်, ဒ့ၣ်ဖှီဝံၤဘျီန့ၣ် ဆူမဲာ်ညါတဂၤန့ၣ် ဟီၣ်ဒံ ဟီၣ်ဒံ, တၢ်တဂၤအံၤနီၤ ဟီၣ်ဒံ, ဝံၤဘျီန့ၣ် ချိၣ်နၢ, ချိၣ်နၢ, တၢ်တဂၤအံၤနီၤ ချိၣ်နၢ, ကဲ အဝဲဒၣ်ပှၤလၢယကိးထီၣ်အမံၤသ့ၣ်တဖၣ်အံၤဒီး တဂၤတမံၤတဂၤတမံၤလီၤ, နကွၢ်တၢ်တဂၤတၢ်ပှၤဆၢထၢၣ်မးတအဲၣ်ကဲလၢၤ, အအံၤတဂၤနာ်က့ဒီး တၢ်ပှၤမုၣ်ကနီၤပှၢ်နီၤ တၢ်မ့မ့ၢ်လၢဝၤဒ်ကးတဂ့ၤ, ဒီးတနံၤညါန့ၣ် တၢ်ဖးသ့ၣ်ညါနီၤ ယအိၣ်ဝဲလၢမုၣ်ကနီၤခံဂၤကဆူးန့ၣ်တဲနၤ ယဆဲးက့ၤယသးတဘၣ်လၢၤဘၣ်အံၤ, စ့ၣ်ဒီးမုၣ်ကနီၤ ဆွဲဒီးမုၣ်ကနီၤလီၤ, ဝံၤဘျီန့ၣ်ဒီး မ့မ့ၢ်လၢဖိဒိၣ်မုၣ်တဂၤဃီန့ၣ် အဝဲကဲဝဲဒၣ်ပှၤဖိၣ်ဃဲန့ၣ်ဧါ, ပှၤဖိၣ်ဃဲလၢ မိၢ်ပၢ်တအိၣ်လၢၤဘၣ်နီၤ, မိၢ်ပၢ်တအိၣ်လၢၤဘၣ်အဃိသတးဒီးန့ၣ်ဒီး အိၣ်ဝဲဒၣ်ဒီပုၢ်ဝဲၢ်သၢဂၤနီၤ တဲနီၤ, တၢ်နးတချုးက့လီၤ အဃိသတးန့ၣ်ဒီး မၤတဘၣ်ဘၣ်ဘၣ်မၤစၢၤလီၤ, ဝံၤဘျီန့ၣ် ဖီလီၤဂာ်လီၤ, အဝဲဒၣ်ဟီၣ်ဒံတဂၤဃီန့ၣ်ဒီး အမါန့ၣ် အမါန့ၣ်ဆိးက့ ကဘၣ်လဲၤလၢသးသးလၢမဲၢ်စီး မဲၢ်စီးဝံၤလဲၤလၢဖံလိၣ်အဖိဒီးအီၣ်ဘၣ်တၢ်နုၢ်ထံဘၣ်. မ့ၢ်နီၤ အအံၤတဂၤန့ၣ်ဒီးနးတချုးက့လီၤ, အခီပညီအမါန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် အဘၣ် cancer, ဘၣ် cancer အဃိသတးဒီးန့ၣ်ဒီး အဝဲဒၣ် ဝၤဃီန့ၣ် ဘၣ်ကွၢ်ဖၢပံးဝဲဒၣ်ဖိလဲၤလူၤ ယကန့ၣ်မ့ၢ်နီၤ တၢ်နုၢ်ထံပှ့ၤတအိၣ်ဘၣ် တဲဝဲဒၣ်, နီၢ်နးဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ယကတဲပၠးကွၢ်သုနီၤ တနံၤညါခီန့ၣ် ယကဟ့ၣ်သုတၢ်မၤစၢၤ တဂၤန့ၣ်တမၢ အဃိသတးန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်ပှၤဖိသၣ်အိၣ် 13 နံၣ်လီၤ. အမံၤလၢပကိးဝဲဒၣ်လၢ Eric နီၤ နကိးပၠးကွၢ်ထံၣ် Eric, နကိးကွၢ်ထံၣ်, တမ့ၢ် Ewi ဘၣ် Eric, ပှၤကိးဝဲတၢ်တအဲၣ်လီၤ နကိးပၠးကွၢ်လၢနၤထံၣ် Eric, Eric, ပှၤကိးလီၤနၤဟဲအံၤဂၤအံၤကနၤလီၤ, ကဲနကိးပၠးကွၢ်ထံၣ် Eric, Eric, အတၢ်တလိၤဝဲပှၤတဂၤ, Eric ကိး Eric, ကနၤလီၤ. ကဲ နီၤ ပှၤလၢအမၤစၢၤသုတဝီညါန့ၣ်နီၤ ကဲဝဲဒၣ် ပှၤသးစၢ် 13 နံၣ်တဂၤ အမံၤဝဲဒၣ်လၢ Eric အိၣ်လၢကီၤလၤဝါကီၢ်နီၤ, ဝံသးစူၤကဲဝဲဒၣ် ပှၤကူဖိပှၤကညီဖိလီၤ. အဝဲဒၣ် လဲၤအိၣ်ဘၣ်ဝဲဒၣ်လၢထံဒိၣ်ကီၢ်လဲၢ် လဲၤထီၣ်လဲၤထီဘျီန့ၣ်ဒီး အဝဲဒၣ်တသးပ့ၤနီၣ်က့ၤဝဲဒၣ်သုဘၣ်နီၤ. အဃိသတးဒီးန့ၣ် ဆှၢဃီၤန့ၢ်ဝဲဒၣ်သုတၢ်မၤစၢၤန့ၣ် တဂၤတမၢတဲဝဲဒၣ် မနၤမံမီၢ်တၢ်မုာ်ယၤ ကးကွၢ်နၤထံၣ် မနၤမံမီၢ်တၢ်မုာ်ယၤ ကနၤထံၣ်ယၤန့ၣ် ကဘၣ်မ့ၢ်ကန့ၣ် စုညါသးသးကန့ၢ်ဘၣ်က့ၤကန့ၣ်မ့ၢ်အိၣ်ယၤနၤ နံၤလီၤ ဘၣ်ဒီးတၢ်ကဘၣ်အကျီအသီသ့နီၤ. ကဲ ပကဟ့ၣ်လီၤဆိလၢဖိဒိၣ်မုၣ်တဂၤအံၤနီၤ တမၢ အံၤတဂၤအံၤန့ၣ် မုၢ်ဟီၣ်န့ၣ် ဘၣ်ဒီးနပၢ်ကလဲၤဟီၣ်န့ၢ်နမိၢ်အတဲတဘၣ်ဘၣ်နီၤ ဖဲန့ၣ်ခါအံၤဆိကမိၣ်သး လၢအံၤဂၤခီန့ၣ် မတၤဒုးခိၣ်လဲၣ်မုၢ်ကီၢ် ချိၣ်နၢနီၤ, ကိညါတမ့ၢ်နၢချိၣ်ဘၣ်နီၤ, ကဲလၢတဂၤဃီန့ၣ် မတၤဒ်လဲၣ် မုၢ်ကီၢ်မတၤဒ်ဒ်လဲၣ်, ဖီၣ်ဒံ, ကဲ တၢ်ဘျုး, ကဲလၢနဲဒၣ်ဃီန့ၣ် မတၤဒ်လံလဲၣ်, မုၢ်လံ, ကဲ မိၢ်စၢၤ ပှၤနဲန့ၢ်ဘ့ၣ်သီစဲးဖိနီၤ မိၢ်စၢၤ, အံၤဂၤဟီတမ့ၢ်ပၢ်စၢၤဘၣ် အံၤဂၤနီၢ်လုာ်, တမ့ၢ်ပၢ်စၢၤ, နမၤတၢ်ခါစုဘူၣ်ကယီဘူၣ်ဟ့ၣ်လီၤဘၣ်လံတဂၤဃီ, အံၤဂၤဒ့ၣ်ဖီ, ဃူနၤ, ကဲ ပှၤသ့ၣ်တဖၣ်အံၤ ဒိးန့ၢ်ဘၣ်စ့လံ မ့ၢ်သုသးခုယၤစးကွၢ်နၤထံၣ်, သးခုဧါ, ကဲသးမ့ၢ်ခုန့ၣ်ဒီး ထုကဖၣ်သးကမီၤန့ၢ်ကွၢ်ပှၤလၢအမၤစၢၤသုတၢ်ကၢ်စဲးနီၤ. လဲၤထီၣ်လဲၤထီအိၣ်ဒီးမူဒီးကိးထီၣ်ဒီးဂၤမူထီၣ်ဒီးကိးန့ၣ်, ထီၣ်က့ၤကျိၣ်ဖိထီၣ်က့ၤစ့ဖိ, မၤသ့အီၣ်ကူၣ်ဘၣ်ဃးသ့ဒီးဖိဒီးလံဒီးဖိဒီးမၤသု ကတၢၢ်လံ, တၢ်ဘျုးတၢ်ဖှိၣ်ဒိၣ်မးလီၤ, န့ၢ်ဘၣ်တမၢဒုးကဘၣ်ထုကဖၣ်တၢ်မ့ၢ်ယုၢ်တစဲးဖိလီၤနီၤ, ကဲ အဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်န့ၣ် လၢပဟဲမၤစၢၤန့ၣ် ကိးဝဲဒၣ် ဝၣ်ဘျီလူတနီၤ, ပျီပျိခံတနီၤ, ဒီးဘီၣ်သိၣ်လူတနီၤ, အဝဲအံၤန့ၣ်ဒီး ပစံးဘျုးစံးဖှိၣ်ဘၣ် ဖိဒိၣ်ခွါ Eric ကီၢ် Sweden ဒိၣ်မးန့ၣ်လီၤ, အဝဲအံၤမ့ၢ်ဝဲဒၣ်ပှၤလၢအက့ၤ ပှၤလၢအကွဲး ပှၤလၢအဖှီၣ် ပှၤလၢအနးခဲလၢာ်လီၤ, ပှၤဒူၣ်န့ၣ်မ့ၢ်မၢလဲၤဝံဘုခ့ လဲၤဝံတကဲဘၣ်, လဲၤကျီကထံ လဲၤကျီတကဲဘၣ်, ထဲဟးဒၣ်ဝဲမးန့ၣ် ဟးဝဲပီလိၤလီၤ, တနီၤနီၤန့ၣ် ဟးမးတလိၤနီတဆိဘၣ်နီၤ, ပစံးဘျုးစံးဖှိၣ်ဘၣ်နၤဒိၣ်မးန့ၣ်လီၤ, ပကဘၣ်လဲၤဒံးဆူမဲာ်ညါတတီၤကဒီးနီၤ. ကဲကဲ အဝဲအံၤနီၤ မ့ၢ်ဝဲဒၣ်ပှၤလၢပကဟဲဟ့ၣ်အသုဝဲသ့ၣ်တဖၣ်တၢ်မၤစၢၤတဒူၣ်ကဒီး, တဝီညါအံၤန့ၣ် ပာ်ဝဲဒၣ်ပှၤကညီဃိးဂၤ, ယမ့ၢ်ကိးထီၣ်မံၤဒီးပာ်ဖျါထီၣ်ကွၢ်သးစဲးဖိ, ယဲဒၣ်ယတိၢ်တန့ၢ်ခဲလၢာ်ဘၣ်နီၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢထဲညၣ်တဲဝဲဒၣ်, ဖဲလဲၣ်ဂၤလဲၣ်, ထဲညၣ်, နတၢ်န့ၣ် အညၣ်ပှၤတယၣ် လၢဆ့ညၣ်ဃီ, ပှၤလီၤလၢဆ့ညၣ်ဃီနီၤ, ကဲ ဆူမဲာ်ညါတဂၤန့ၣ် ကိးဝဲဒၣ်တံၢ်ဆၢတဲဝဲဒၣ်, ဖဲလဲၣ်ဂၤလဲၣ်, တၢ်ဂၤယၤ, တံၢ်ဆၢနီၤ, ဆူမဲာ်ညါတဂၤန့ၣ် ပြၢၣ်ဖီ, တၢ်ဂၤန့ၣ် အမံၤလၢပြၢၣ်ဖီနီၤ, ဆိကမိၣ်မ့ၢ်ပိာ်မုၣ်ဃီဒီး တၢ်ပာ်လၢဖီတဖျၢၣ်, ဝံၤဘျီဆူမဲာ်ညါတဂၤန့ၣ် ဆီဘှဲတဲဝဲဒၣ်, နၤနီၤ ဆီဘှဲ, ဝံၤဘျီဆူမဲာ်ညါတဂၤန့ၣ် မၢလၢ်, မၢလၢ်ဖဲလဲၣ်ဂၤလဲၣ်, နၤလီၤနီၤ မၢလၢ်, ဝံၤဘျီန့ၣ် နူးက့, ဖဲလဲၣ်ဂၤလဲၣ်, တၢ်ဂၤအံၤနီၤ နူးက့, နူးကွံာ်ဖးအါယၤ, နူးကွံာ် 10 20 တဘးခံဘး, ဝံၤဘျီန့ၣ် ဆူမဲာ်ညါတဂၤန့ၣ် မံၤလၢမုၢ်ယ့ၤ, မုၢ်ယ့ၤ, တၢ်တဂၤန့ၣ်လီၤနီၤ မုၢ်ယ့ၤ, အကတၢၢ်တဂၤန့ၣ် ညၣ်ဘုတဲဝဲဒၣ်, ညၣ်ဘု, အဝံသးစူၤ အဝဲဒၣ်ညၣ်ဘုန့ၣ်ဒီး အနီၢ်ကီၢ်န့ၣ် လၢအမါ, အမါန့ၣ် အဟဲဝဲဒၣ်တကဲဘၣ်အဃိသတးဒီး ပမၢက့ၤအဝၤန့ၣ် ဟဲဝဲဒၣ်န့ၣ်လီၤ. ပဒိၣ်မုၢ်လံၤဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်တဖၣ်အံၤ အိၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢမီကျိ, မီကျိတမ့ၢ်မီၢ်ကျိဘၣ်နီၤ, မီကျိလီၤ. အဃိသတးဒီးန့ၣ် တနံၤညါအံၤခီန့ၣ်ဒီး နကွၢ်ပှၤသ့ၣ်တဖၣ်အံၤနီၤ, အအံၤတဂၤဒီး အမဲာ်ချံတဂ့ၤဘၣ်, တဲတၢ်ကတိၤလၢာ်လၢာ်, အအံၤတဂၤအမါန့ၣ် အဝဲ ကလဲၤဃီလဲၣ်, အခီၣ်တဂ့ၤဘၣ်, အခီၣ်ဆါ, လၢန့ၣ်ဂၤတဘၣ်ဒီးမဲာ်ချံတအဲၣ်ဂ့ၤလၢၤဘၣ်ကနီၤ, လၢအံၤတဂၤဒီး ညါပှၤလံယဲနီၤ, မဲာ်ချံတအဲၣ်ဂ့ၤက့ဘၣ်လၢအံၤဂၤခီမး, နခီၣ်ဆါလီၤ တၢ်ညါပှၤလံယဲနီၤ မ့ၢ်တဲလိာ်, လၢအံၤဂၤမးန့ၣ်ဒၣ် တၢ်တက့ဘၣ်ဒီးညါပှၤလံယဲနီၤ, အံၤဂၤဒီးမုၢ်နီၢ်စဲးဖိဒံးနီၤ, တၢ်ပာ်ထီၣ်, အံၤလၢအံၤဂၤဒီးဘီဘိတဘိန့ၣ်ချါလီၤ, မ့မ့ၢ်လၢန့ၣ်တဂၤန့ၣ်တပာ်ဘၣ်, အဝဲန့ၣ်ကဲ တၢ်ခိၣ်ဖးဒိၣ်တဂၤညါ, ကဲ တနံၤညါအံၤန့ၣ် ယကဟဲဟ့ၣ်သုတၢ်မၤစၢၤတဂၤတမၢ အဃိသတးဒီးန့ၣ် ပှၤလၢအမၤစၢၤသုန့ၣ် အမံၤဝဲဒၣ် Eric, Eric, ကဘၣ်လၢ Rick တခါန့ၣ်, Eric နီၤ ကဲဝဲဒၣ် ပှၤဖိသၣ်အအိၣ် 13 နံၣ်လီၤ. တၢ်ဖိသၣ်တဂၤန့ၣ် အဝဲကဲဝဲပှၤကညီဖိ ဘၣ်ဆၣ်နာ်က့ဒီးန့ၣ်ဒီး အဝဲအိၣ်ဝဲဒၣ်လၢကီၢ်န့ၣ် ပကိးဝဲဒၣ်လၢ Sweden, ကီၢ် Sweden မ့ၢ်နနၢ်ဟူဘၣ်ဘျီဘျီ နၢ်ဟူဘၣ်ဘၣ်နီၤ, အန့ၣ်ကဲကီၢ်လီၤဝါကီၢ်မး, ပှၤကူဖိပှၤကညီဖိ အဝဲကဲဝဲဒၣ်ပှၤကူဖိပှၤကညီဖိ လၢလဲၤဒိၣ်ထီၣ်က့ၤဝဲဒၣ်ဖဲန့ၣ်နီၤ, လဲၤလၢန့ၣ်ဘျီဒီး ပကတဲတ့ၢ်မးဒီးအိၣ်ဒီးတၢ်ဖံးတၢ်မၤနီၤ, အိၣ်ဒီးကျိၣ်ဖိစ့ဖိ တသးပ့ၤနီၣ်က့ၤဝဲဒၣ် ပှၤဖှီၣ်ပှၤနးဒ်သိးဒီးသုသ့ၣ်တဖၣ်အံၤဘၣ် တဲဝဲဒၣ်အဃိသတးဒီးန့ၣ်ဒီး အဝဲဆှၢဃီၤဝဲဒၣ်စ့လၢယအိၣ် မ့ၢ်ဟဲဟ့ၣ်လီၤမၤစၢၤဝဲဒၣ်သု တဂၤတမၢန့ၣ်လီၤ. မနၤမံမီၢ်တၢ်မုာ်ယၤ မုၢ်နီၤ နဲဒၣ်မ့ၢ် ကံညါသးသးကၢ် ကံညါသးသး ဒ်န့ၣ် တၢ်ယကွၢ်လံတၢ်ကသးဘၣ်ယၤနီၤ လၢနဲဒၣ်ဃီမး ဘၣ်ယၤပှၤတဲနမၤဟံၣ်ဖီဘၣ်မၤလီၤမ့ၢ်ယၤ မၤကိးမုၢ်နံၤ မၤကိးမုၢ်နံၤလီၤတဲ ကဲ နီၤတဲထီတထီလၢယကထုးလၢဝဲယက့ထံၣ်နၤ မ့ၢ်အိၣ်ပှဲၤမၢလၢနၤ လီၤကဘၣ်ယၤမုၢ်ကီးယဒွးဒိၣ်ဃိးမၢ မ့ၢ်လီၤမၢ်တမၢဒုးနၤစံၣ်ယၤစံၣ်လီၤဝဲန့ၣ်ဒီး ကဲ နီၤ ပကဟ့ၣ်လီၤဆိလၢအံၤတဂၤ နီၤ အံၤတဂၤန့ၣ် နတဲပှၤကိးမံၤယါလဲၣ်မုၢ်ကီး ထဲညါနီၤ ထဲညါ ကဲ ပှၤမၤစၢၤနၤတမၢက့ၤနီၤ ကဲ ဆူမဲာ်ညါတဂၤ အံၤတဂၤန့ၣ် အမါမံၤယါလဲၣ်မုၢ်ကီးနတဲ ညၣ်ဘု နီၤ ညၣ်ဘု ပနၢ်ဟူဒၣ်ဒ့ၣ်ဘုလီၤ နၤလၢညၣ်ဘုဒီးကလဲၣ်တၢ်န့ၣ် ညၣ်ဘု ညၣ်ဘုနီၤ တမ့ၢ်ဒ့ၣ်ဘုဘၣ် ညၣ်ဘုဒီးညၣ်ဘုနီၤ တၢ်န့ၣ်ဒုး ကဲ လၢနဲဒၣ်အံၤတဂၤမုၢ်ကီးမတၤလဲၣ်အံၤ တံၣ်ဆၢ တံၣ်ဆၢအံၤ တမၢက့ၤနီၤ နဲဒၣ်န့ၣ်လၢပှၤကျါနီၤ ကဲ လၢနဲဒၣ်တဂၤမုၢ်ကီးနတဲမံၤယါလဲၣ် နိၣ်က့ နိၣ်က့က့နီၤ တနိၣ်နီတဘၣ်ဘၣ် အံၤတဂၤတမၢပှဲၤသီၣ်ထးနီၤ ကဲလၢအံၤတဂၤ ဆီဘှဲ ဆီဘှဲ တမ့ၢ်ဆီပှၤကညီဘၣ် လၢဘှဲဆီဃီ လၢယဒိၣ်မုၢ်ပှၢ်တဂၤနတဲမံၤယါလဲၣ်န့ၣ် မၢလၢ်နီၤ မၢလၢ်ဒီးမၢလၢ်ဒၣ်ဝဲ လၢနဲဒၣ်ဃီမး တၢ်ဘျုးတၢ်ဘျုး မုၢ်ယ့ၤ မုၢ်ဟံးန့ၣ်ဧါ ကဲလၢနဲဒၣ်နန့ၢ်လၢပှၤကျါယံၤ နဲတဲမံၤယါလဲၣ် ပြၢၣ်ဖီ နတဲနကွၢ်ပှၤကညီတဂၤဖျါခံဂၤ တၢ်ကွၢ်ကးလၢကၠီဝဲန့ၣ် ကဲထီၣ်ဘၣ်နတၢ်န့ၣ်ဒုးနီၤ ကဲအဃိသတးဒီးန့ၣ်နီၤ သုန့ၢ်ဘၣ်က့ၤလံတဂၤတမၢန့ၣ်ဒီး အဝဲဒၣ်ဆိၣ်ဂ့ၤဆိၣ်ဝါကွၢ် က့ၤပှၤလၢအမၤစၢၤသုနီတစဲးဖိနီၤ ဖးသးကမီၤ ကန့ၣ်မးနီၤ မၤသ့အီၣ်မၤထီၣ်တီသ့န့ၣ် ကဲဘၣ်က့ၤလၢတၢ်သူၣ်ယၢ်တၢ်သီၣ်ယၢ်တၢ်ကူၣ်တၢ်နာ်သ့န့ၣ် န့ၢ်ဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါပၢပၢကလာ်လီၤနီၤ တပျၢ်ဃီန့ၣ် အဝဲပာ်ရူးထီၣ်ဝဲဒၣ်တဘျီဃီန့ၣ် ကနၣ်သီမ့ၢ်ဘၢၣ်ပှဲၤက့ၤမး ကိညါမၤတၢ်တဒိၣ်ဘၣ် မ့ၢ်မၤဝဲဒၣ်မ့ၢ်ဘိၣ်ဒိၣ်ထံၣ်ဒုးနကွၢ်သ့အဝဲန့ၣ်နီၤ သုသးခုလီၤမ့ၢ်ယၤန့ၣ်ဘၣ်က့ၤ သးခုလီၤနီၤ အဝဲအံၤန့ၣ်နီၤ ပစံးဘျုးစံးဖှိၣ်ဘၣ်က့ၤနီၤ သးစၢ်ဖိစီၤအ့ရံးဒိၣ်မး လၢနမၤစၢၤတၢ် နမၤစၢၤပှၤလၢအနီၢ်ဖှီၣ်နီၢ်နး ပှၤလၢအဃ့တကဲအါတကဲလၢၤဘၣ် ပှၤသ့ၣ်တဖၣ်အံၤ မ့ၢ်လဲၤတူၢ်ငါကဲနီတဂၤလၢၤဘၣ် တဲညီလိၤလိၤ အဃိသတးဒီးန့ၣ် ညါပှၢ်လံ လၢအညါတပှၢ်ဘၣ်တဂၤဒီးအံၤဂၤဒီး တထံၣ်တၢ်ဒီးတၢ်ကွၢ်ကၢ် အဃိသတးဒီးန့ၣ် ကဲထီၣ်တၢ်မၤစၢၤဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်နၤဒိၣ်မးန့ၣ်လီၤ. တၢ်ဂီၤမူတခါညါဒီး ပကမၤကတၢၢ်ညီက့ၤအီၤထဲထဲလီၤနီၤ. တၢ်ဘျုးလီၤ. အဝဲတနံၤညါအံၤ စံးဘျုးဘၣ်ဝဲဒၣ်သရၣ်ဒဲဒဲနီၤ, အဝဲဒၣ်ဒ်သိးလၢတၢ်သူၣ်မုာ်သးမုာ်ဟဲမၤစၢၤပတၢ်လီၢ်လၢပဖိပလံၤလၢဘၣ်ကီဘၣ်နး, ဒ်သိးလၢဘၣ်ဂၤဂၤဒီးအဖိလံၤတအိၣ်ကွၢ်ဘၣ်, ဘၣ်ဂၤဒီးအမိၢ်ပၢ်တအိၣ်ဘၣ်, ဘၣ်ဂၤဒီးအဖိတၢ်နုၢ်ထံတအိၣ်ဘၣ်, ဘၣ်ဂၤဒီးအဖိဝၤတအိၣ်ဘၣ် ကဲသိးအံၤ အဝဲဒၣ်မုၢ်ဂၤမိၢ်စၢၤနီၤ, ဒ်သိးမုၢ်ဂၤနီၢ်လၢ ဒ်သိးလၢအဝဲ တံာ်တီလိာ်သးလၢပှၤကညီလၢကီၢ်ချၢ ဒ်သိးလၢမ့ၢ်ကဒ့ခွါ ဒ့အ့ရံးဂၤန့ၣ် ဝဲတၢ်အိၣ်တစူၤဝံၤဒ့ နာ်က့ဒီးဟဲတမတီၢ်မတီၢ်ဒီး ဘၣ်စံးဘျုးစံးဖှိၣ်ဘၣ်နၤဒိၣ်မးတနံၤညါ ဒ်သိးလၢယကဲ အတိထဲလၢ မဲၢ်ဆီးကလၢဘၣ်မး ဒ်သိးလၢတနံၤညါပဟဲထီၣ်ဒီး လဲၤခါလၢဒ်သိးလၢစံးဘျုးစံးဖှိၣ်ဘၣ်ဝဲဒၣ် ဒ့ခွါလၢ တိၢ်နီၣ်တၢ်ဂ့ၤတၢ်ဝါ လၢတၢ်အိၣ်ဆူၣ်အိၣ်ချ့တနံၤသ့ၣ်ညါတပၤ တၢ်ဘျုးလီၤ. တၢ်ဘျုးဒိၣ်မး အဝဲမ့ၢ်ဝဲဒၣ်ပတၢ်ဂုၤထီၣ်ပသီထီၣ်ကရူၢ်ခိၣ် အတၢ်စံးဘျုးစံးဖှိၣ်န့ၣ်လီၤ. တၢ်ဘျုး